ဟါလၢအဂ့ၤ ကိးဒံနီၢ်ဂၤဒဲး, ဟါလၢအဂ့ၤ, ဟါလၢအဂ့ၤ from Des Moines, Iowa. ခဲအံၤန့ၣ် ယဟဲတုၤဝဲဒၣ်လၢ Des Moines, Iowa နီၤ. ဒီးတနံၤညါအံၤန့ၣ် လါမ့ၤ 28 သီလံ, 2022, မ့ၢ်ဝဲဒၣ် Saturday မုၢ်ဘူၣ်. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်လၢအလီၤသးအုး, တနံၤညါအံၤန့ၣ် ဘၣ်လၢမုၢ်ဃ့ၢ်လီၤထဲန့ၣ် ပဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢအလီၤသးအုးဖးဒိၣ်တခါ လၢအမ့ၢ်ဝဲဒၣ် ပဒ့မုၣ်မၤသးထူဝါအမိၢ် နီၢ်မၢဒဝဲန့ၣ် စူးကွံာ်အသးလံ. ဒီးတုၤမ့ၢ်ပနၢ်ဟူတၢ်ကစီၣ်ဝဲအံၤန့ၣ်နီၤ, ပအိၣ်ဝဲဒၣ်လၢ ground ပူၤဖဲန့ၣ်အဆၢကတီၢ် အဆိကတၢၢ်န့ၣ် ယထံၣ်ဝဲဒၣ်လၢ အဝဲန့ၣ် July နီၤ, ယဒ့မုၣ် July ဒဝဲ share ဝဲဒၣ်, ဒီး အဝဲန့ၣ် ယကိးဝဲဒၣ် ဒ့မုၣ်မၤသးထူဝါအမူဒါ ယ text အီၤ message အီၤ ယ text အီၤ ဘၣ်မနုၤဃိလဲၣ် ယဆိကမိၣ်လၢအဝဲသ့ၣ်အိၣ်တၢ်ဆၢကတီၢ်န့ၣ်လီၤဆီဖဲန့ၣ်န့ၣ်နီၤ, ယတဲအီၤလၢပဒိးန့ၢ်ဘၣ်ဝဲဒၣ်တၢ်ကစီၣ်ဝဲအံၤလီၤသးအုးဒိၣ်မး, ဒီးအဝဲကိးယၤ messenger phone တဘျီဃီဒီး ဖဲန့ၣ်န့ၣ် အဝဲဒီးဒ့မုၣ်မၤသးထူဝါ အဝဲသ့ၣ်လဲၤဝဲဒၣ်လၢတၢ်ဆါဟံၣ် ကဘၣ်လဲၤမၤန့ၢ်ဝဲဒၣ်လံာ်လဲၢ်မ့ၢ်ဂ့ၤ, ဒီးကဘၣ်လဲၤမၤဝံၤမၤတဲာ်ဝဲဒၣ် ဘၣ်ဃးဝဲဒၣ်လၢဒ့မုၣ်မၤသးထူဝါအမိၢ် နီၢ်မၢဝဲအံၤအတၢ်စူးကွံာ်သးအဂ့ၢ်, ဒီးဖဲန့ၣ်န့ၣ်နီၤ အဝဲသ့ၣ်အတၢ်မၤအါအဃိန့ၣ် တဲဒၣ်ဝံသးစူၤနီၤ သးကကိးယၤလၢခံ ယတဲအီၤတလိၣ်ဘၣ်နီၤ အရ့တဒိၣ်ဘၣ်, ဘၣ်မနုၤဃိလဲၣ် အရ့ဒိၣ်လၢအဝဲသ့ၣ်န့ၣ်နီၤ ကဘၣ်ရဲၣ်သဲမၤဝံၤမၤတဲာ်ဝဲဒၣ်တၢ်သ့ၣ်တဖၣ်, ဒီး ဒ့မုၣ်မၤသးထူဝါအမိၢ်ဝဲအံၤန့ၣ်နီၤ ဘၣ်သ့ၣ်သ့ၣ် ပှၤတနီၤနီၤတသ့ၣ်ညါအီၤအါဘၣ်, ပှၤသ့ၣ်ညါအီၤအါတက့ၢ်န့ၣ် ကမ့ၢ်ဒၣ်လၢပှၤလၢအကတိၤဝဲဒၣ်လၢ ပူကျီၢ်သ့ၣ် ဘၣ်မနုၤဃိလဲၣ်, ဒ့မုၣ်မၤသးထူဝါအပၢ်န့ၣ် အဝဲမ့ၢ်ပှၤသးဝံၣ်တၢ်မံၤဟူသၣ်ဖျါဖးဒိၣ်, သးဝံၣ်တၢ်လၢပူကျီၢ်က့ၤ, သးဝံၣ်တၢ်လၢဆှီၤကျီၢ်က့ၤ, သးဝံၣ်တၢ်လၢပယီၤကျီၢ်အိၣ်က့ၤ, ဒ်န့ၣ်အသိးန့ၣ် ဒ့မုၣ်မၤသးထူဝါနီၢ်ကစၢ်ဒၣ်ဝဲန့ၣ် ပှၤသ့ၣ်ညါအီၤအါမး, ဘၣ်မနုၤဃိလဲၣ် အဝဲမ့ၢ်ဝဲဒၣ်ဖိသၣ်တဂၤလၢအဖျိစိ လၢအမိၢ်ဒၣ်ဝဲအတၢ်ဟ့ၣ်လီၤ ဒီးဒုးဒိၣ်ထီၣ်အီၤအပူၤန့ၣ်နီၤ အဝဲမ့ၢ်ပှၤတဂၤလၢအဖျိစိဒိၣ်မး, အသးဝံၣ်တၢ်လၢ Korea ထံကီၢ်, သးဝံၣ်ဝဲဒၣ် ပယီၤကျိာ်မ့ၢ်ဂ့ၤ, သးဝံၣ်ဝဲဒၣ် Korea ကျိာ်မ့ၢ်ဂ့ၤ, ဒီးပှၤကညီကျိာ်မ့ၢ်ဂ့ၤန့ၣ် ပကွၢ်ဝဲဒၣ်လီၤထူန့ၣ်သးဒိၣ်မး, ဒီးအဒီပုၢ်ဝဲၢ်ဖိအိၣ်ဝဲဒၣ်သၢဂၤ, ဒီပုၢ်ဝဲၢ်သၢဂၤဝဲအံၤ ဒိၣ်ထီၣ်ဝဲဒၣ်ကယီကယီလံ, ဒီးခဲအံၤဒၣ်ဝဲန့ၣ်နီၤ အမိၢ်ဒၣ်ဝဲ အဝဲန့ၣ်စူးကွံာ်သးတတူၢ်ကလာ်လၢတၢ်ဆူးတၢ်ဆါလၢအဘၣ်ကွၢ်ဆၢၣ်မဲာ်ဝဲ လၢအမ့ၢ်ဝဲဒၣ် cancer တၢ်ဆါဝဲအံၤ မ့ၢ်တၢ်လၢအလီၤသးဘၣ်ဒိဒိၣ်မး, ဒီးအပူၤကွံာ် စှၤနွံန့ၣ် ဒီပုၢ်ဝဲၢ်အါဂၤ ဒီးမိၢ်ပၢ်သးပှၢ်ဟ့ၣ်ဃီၤဝဲဒၣ်သိၣ်မၤဘူၣ်သ့ၣ်တဖၣ်န့ၣ် ယဆှၢလီၤန့ၢ်ဝဲဒၣ် ဒ့မုၣ်မၤသးထူဝါဟံၣ်ဖိဃီဖိလၢစ့ dollar န့ၣ် သၢမၢဒီးသၢပီၤ, အဝဲကွဲးဒုးသ့ၣ်ညါဝဲဒၣ် လံာ်စံးဘျုးက့ၤ, ဒီးမ့ၢ်ယတပာ်လီၤဘၣ်ဒ်လံာ်စံးဘျုးတဘ့ၣ်န့ၣ်ဘၣ် ခီဖျိလၢယဟးထီၣ်က့ၤလီၤဒီးတၢ်မၤအါ ဖဲန့ၣ်ဒီးတတူၢ်ကလာ်တနံၤညါအံၤန့ၣ် ပနၢ်ဟူဝဲဒၣ်လၢအဝဲအမိၢ်ဒၣ်ဝဲ နီၢ်မၢဒၣ်ဝဲစူးကွံာ်အသးလံ. ဒီးတချုးဒ်လၢအစူးကွံာ်သးဒံးဘၣ်န့ၣ် ပထံၣ်ဝဲဒၣ်အသကိးမုၣ်ဒၣ်ဝဲ ကွဲးလီၤဝဲဒၣ်လၢအ page န့ၣ် ဘၣ်ဃးဝဲဒၣ်လၢအဝဲတၢ်တူၢ်ဘၣ်တၢ်ဆူးတၢ်ဆါ တၢ်လၢအဘၣ်ကွၢ်ဆၢၣ်မဲာ်ဝဲန့ၣ် မ့ၢ်ဝဲဒၣ်တၢ်လၢအလီၤသးကညီၤဝဲဒၣ်ဒိၣ်မး, ယဖးလီၤဝဲဒၣ်တထံၣ်န့ၣ်နီၤ ယမဲာ်ထံန့ၣ် ဘူးကလီၤဘၣ်မးသး, ဘၣ်မနုၤဃိလဲၣ် အဝဲမ့ၢ်ဒၣ်မိၢ်တဂၤလၢ strong မ့ၢ်နီၤ, she is a strong mother နီၤ, အဝဲမ့ၢ်ဒၣ်မိၢ်တဂၤလၢအ strong ခဲအံၤန့ၣ်နီၤ ကမ့ၢ်ဝဲဒၣ်လၢအပူၤကွံာ်တသီနီၤ, အပူၤကွံာ်တသီန့ၣ် 28 သီလၢဖဲန့ၣ်မ့ၢ်နီၤ, ဘၣ်မနုၤဃိလဲၣ် ပအိၣ်ဝဲဒၣ်လၢကီၢ်မုၢ်နံၤစဲၤခံတသီ, ဒီးတနံၤညါအံၤ 29 သီဒၣ်ဝဲန့ၣ် ဒ့မုၣ်မၤသးထူဝါအမိၢ်လၢနီၢ်မၢဒၣ်ဝဲန့ၣ် စူးကွံာ်သး, ဒီးလၢတချုးအဝဲစူးကွံာ်အသးတနံၤဒံးဘၣ်န့ၣ် အသကိးမုၣ်ဒၣ်ဝဲနီၤ ကွဲးဝဲဒၣ်, အသကိးမုၣ်လၢအမ့ၢ်ဝဲဒၣ်နီၤ Mary နီၤဒၣ်ဝဲန့ၣ် ကွဲးဝဲဒၣ်လၢအ page နီၤ, တဲဒၣ်ဝံသးစူၤ ဃ့ဘါထုကဖၣ်န့ၢ်ဝဲဒၣ်နီၤ နီၢ်မၢအဂီၢ်တက့ၢ်. မၤသးထူဝါအမိၢ်နီၢ်မၢဒၣ်ဝဲ ဘၣ်ကွၢ်ဆၢၣ်မဲာ်ဝဲဒၣ် သူၣ် cancer နီၤ အသည်းကင်ဆာနီၤ သူၣ် cancer ဒၣ်ဝဲန့ၣ် မ့ၢ်ဝဲဒၣ်လၢ stage 4 နီၤ တုၤဝဲဒၣ်လၢ ပကတဲဒ်လဲၣ်နီၤ အအၢကတၢၢ်နီၤ, မ့ၢ်တုၤလၢ stage 4 န့ၣ်န့ၣ် ကသံၣ်သရၣ်ကတဲဒ်လဲၣ် တၢ်မုၢ်လၢ်တအိၣ်လၢၤဘၣ်မ့ၢ်နီၤ, ဒ်န့ၣ်ကမ့ၢ်ဝဲဒၣ်တၢ်ကတိၤလၢအညီန့ၣ်, ဒီးတုၤဝဲဒၣ်လၢ stage 4 ဒီးဘၣ်ကွၢ်ဆၢၣ်မဲာ်န့ၣ် ပှဲၤထီၣ်ဝဲဒၣ် 4 လါနီၤ, 4 လါန့ၣ် အဝဲဒၣ်ဝဲနီၢ်ကစၢ်ဒၣ်ဝဲန့ၣ် လၢတၢ်ဆါဟံၣ် emergency သ့ၣ်နီၤ, ဒ်နထံၣ်အတၢ်ဂီၤလီၤ အဝဲအံၤန့ၣ်မ့ၢ်ဝဲဒၣ် ဒ့မုၣ်မၤသးထူဝါအမိၢ်နီၢ်မၢလၢအအိၣ်ဝဲဒၣ်လၢတၢ်ဆါဟံၣ်ခါနီၤ, ကသံၣ်ကသီလၢအဘၣ်တြီဝဲနီၤ, ဒ်နထံၣ်ဝဲဒၣ်အသိးလီၤ အစုသ့ၣ်တဖၣ်န့ၣ် လုၢ်ထီၣ်လါထီၣ်ဘၣ်မၤအသး, ဒီး လၢအပူၤကွံာ်တနံၤတချုးဒ်လၢအသးသမူဟးထီၣ်ဘၣ်န့ၣ် အသကိးမုၣ်ကွဲးလီၤဝဲဒၣ်နီၤ, အဝဲအီၣ်ဝဲဒၣ်တၢ်မနုၤမးတန့ၢ်လၢၤဘၣ်နီၤ, အီၣ်ဝဲဒၣ်တၢ်မနုၤမးတန့ၢ်လၢၤဘၣ်. ဒီးအီဝဲဒၣ်န့ၢ်ထဲဒၣ်လီၤလၢ carrot အထံနီၤ, carrot အထံတခါလီၤ. အီဝဲဒၣ် carrot အထံမးန့ၣ် အီဝဲဒၣ်န့ၣ် ပီနုာ်လီၤ. ဒီးလၢလါမ့ၤ 14 သီနီၤ, လါမ့ၤ 14 သီဟါလီၤခီတဝဲန့ၣ် အဝဲအဂံၢ်အဘါတဝဲန့ၣ်နီၤ လီၤဝဲဒၣ်နီၤ, အါနဲအဂံၢ်ဘါတအိၣ်လၢၤဘၣ်. ဒီးအသွံၣ်ဆိၣ်န့ၣ်နီၤ, သွံၣ်ဆိၣ်န့ၣ် ထီၣ်ဝဲဒၣ်တုၤလၢ 250 ဖဲန့ၣ်ညါနီၤ. မ့ၢ်ဝံၤန့ၣ် အဝဲဘူးကသးပ့ၤနီၣ်အသးနီၤ, ဘူးသးပ့ၤနီၣ်အသးဘျီဒ်န့ၣ် ဘၣ်တၢ်လဲၤဆှၢဝဲဒၣ်လၢတၢ်ဆါဟံၣ်, ဒီးပှၤလၢနီၢ်မၢၣ်တဂၤန့ၣ်နီၤ, သွံၣ်ဆိၣ်န့ၣ် ကအိၣ်ဝဲဒၣ် 100 120 နီၤ, အဝဲအတၢ်န့ၣ်နီၤ ထီၣ်ဝဲဒၣ်တလၢခၢ, ဒီးအဝဲကဘၣ်လဲၤဝဲဒၣ်လၢ emergency န့ၣ် ခံသီ, ခံသီမ့ၢ်ဝံၤန့ၣ် အဝဲအိၣ်ဝဲဒၣ်လၢပှၤပာ်ဝဲဒၣ် ပှၤဆိးက့ဆါဘီယိယိဖဲန့ၣ်န့ၣ်နီၤ အိၣ်ဝဲဒၣ်တနွံ, မ့ၢ်ဝံၤန့ၣ်လၢအပသိၣ်ပူၤဒီးဝဲန့ၣ် ထံနုာ်လီၤအဃိန့ၣ် ကသံၣ်သရၣ်ဘၣ်ထုးထီၣ်ဝဲဒၣ်ထံန့ၣ် 3 လံထၢၣ်ညါနီၤ, ထံ 3 လံထၢၣ်နီၤ, ထံသၢကိးန့ၣ်နီၤ ဖးအါညါနုာ်လီၤဝဲဒၣ်လၢအဝဲအသူၣ်အပူၤနီၤ, လၢအပသိၣ်အပူၤမ့ၢ်နီၤ, ဒီးအဝဲအသူၣ် cancer နီၤ, အဝဲန့ၣ် cancer တခါန့ၣ် အသည်း cancer မ့ၢ်နီၤ, အဝဲအသူၣ် cancer တခါန့ၣ်အီၤဒ်န့ၣ် တၢ်ဆါဃၣ်ဝဲန့ၣ်တလၢ်လိာ်သးနီၤ, လၢအမိၢ်ပှၢ်ပူၤန့ၣ် တၢ်လီၤခဲလၢာ်ဃၣ်ဃၣ်, တုၤဒၣ်လဲာ်လၢ တၢ်သွံၣ်လၢ ထံလၢအနုာ်လီၤလၢအပသိၣ်ပူၤလၢကသံၣ်သရၣ်ထုးထီၣ်ဝဲန့ၣ် ပာ်ဃုာ်ဝဲဒၣ်လၢတၢ်သွံၣ်, ဒီးကသံၣ်သရၣ်တြီန့ၢ်ဝဲဒၣ်အီၤကသံၣ်ကသီသ့ၣ်နီၤ, အါစ့မ့ၢ်နီၤ, ကသံၣ်ဂံၢ်ဘါသ့ၣ်, ဒီးကသံၣ်လၢမၤလီၤကယၤတၢ်ဆူးတၢ်ဆါသ့ၣ်န့ၣ် ဆိၣ်ဝဲဒၣ်ဒိၣ်မး, ဒီးဘၣ်တြီစ့ၢ်ကီးဝဲဒၣ်တၢ်သွံၣ်နီၤ, လၢအပူၤကွံာ် 4 လါန့ၣ် အဝဲတဝဲန့ၣ် ဘၣ်ကွၢ်ဆၢၣ်မဲာ်ဒၣ်တၢ်ဆူးတၢ်ဆါအံၤ နးနးကလဲာ်လီၤ. ဒီးလၢအပူၤကွံာ်တနံၤတချုးလၢအသးသမူဟးထီၣ်ဘၣ်န့ၣ် အဝဲအဒ့မုၣ်တဂၤဒီး အိၣ်ခိးဝဲဒၣ်အီၤလၢတၢ်ဆါဟံၣ်နီၤ, ဒီးအဒ့မုၣ်ဝဲန့ၣ် ယကတိၤသကိးတၢ်မ့ၢ်နီၤ, တဘျီတဘျီဘၣ်မနုၤဃိလဲၣ် အဝဲသ့ၣ်သ့ၣ်ညါလိာ်သးလၢယဝၤဒီးဟံၣ်ဖိဃီဖိသ့ၣ် အဝဲသ့ၣ်ကိးကတိၤလိာ်သး, ယဟးအါတက့ၢ်န့ၣ် ယဟးအဃိန့ၣ် တဘျီတခီၣ်န့ၣ် အဝဲသ့ၣ်မ့ၢ်ကိးယၤ phone န့ၣ် ယ miss လၢတနွံညါအံၤ Wednesday ဒၣ်ဝဲန့ၣ်နီၤ, ဒ့မုၣ်မၤသးထူအနီၢ်ကစၢ်ဒၣ်ဝဲန့ၣ် ကိး phone ဒ်အဟဲက့ၤလၢဟံၣ်မ့ၢ်နီၤ, ဘၣ်ဆၣ်ဒီးဘၣ်လၢယလဲၤ Dallas ဟဲက့ၤစဲၤခံအဃိန့ၣ် တန့ၢ်ကတိၤတၢ်ဒီးအီၤဘၣ်. ဘၣ်ဆၣ်ဒီးနီၤ အဝဲအမုၢ်ဂၤတဂၤဒၣ်ဝဲန့ၣ်နီၤ, အမုၢ်ဂၤဒၣ်ဝဲန့ၣ် အဝဲကွၢ်ထွဲဝဲဒၣ်အမိၢ်နီၤ, ကွၢ်ထွဲဝဲဒၣ်အမိၢ်လၢတၢ်ဆါဟံၣ်, မ့မ့ၢ်ဝဲဒၣ်လၢနီၤ ပှၤလၢအဃၣ်ဃၢၤသ့ၣ်တဖၣ်အီၤဒ်န့ၣ် အိၣ်ဒၣ်လီၤလၢ ပှၤမ့ၢ်လိၣ်ဝဲဒၣ် interpret သ့ၣ်နီၤ, translator သ့ၣ်န့ၣ် ပှၤကိးဝဲဒၣ်လၢ phone ဒီး video တဘျီတခီၣ်ဒ်န့ၣ်လီၤ. ဒီးအဝဲအသည်းနီၤ စံးတၢ်န့ၣ် အသူၣ်ဒၣ်ဝဲန့ၣ် တမၤတၢ်လၢၤဘၣ်, တမၤတၢ်လၢၤဘၣ်, ဒီးအဝဲအနီၢ်ကစၢ်ဒၣ်ဝဲ အပူၤကွံာ်တနံၤလီၤ, အနီၢ်ကစၢ်ဒၣ်ဝဲန့ၣ်နီၤ အပၢၢ်ထီၣ်ဝဲဒၣ်တထံၣ်ထံၣ်နီၤ, သးပ့ၤနီၣ်သးတထံၣ်ထံၣ်နီၤ, ပကတဲဒ်လဲၣ်နီၤ, အဝဲန့ၣ် တနီၣ်အသးမုၢ်မုၢ်နီၢ်နီၢ်လၢၤဘၣ်, အိၣ်ဝဲဒၣ်သၢသီဃၣ်ဃၣ်နီၤ, တချုးလၢအသးသမူဟးထီၣ်သၢသီဃၣ်ဃၣ်န့ၣ် အဝဲဒၣ်ဝဲန့ၣ်နီၤ အသးပ့ၤနီၣ်အသး ဒီးတပၢၢ်ထီၣ်မုၢ်မုၢ်နီၢ်နီၢ်လၢၤဘၣ်. ဒီးကသံၣ်သရၣ်တဲဝဲဒၣ်လၢနီၤ အဝဲတၢ်အိၣ်သးန့ၣ်မ့ၢ်ဝဲဒၣ်လၢတၢ်လီၤဘၣ်ယိၣ်ကတၢၢ်အဆၢကတီၢ်, ဒီးအသကိးမုၣ်တဂၤလၢအမ့ၢ်ဝဲဒၣ် အမ့ၢ်ဝဲဒၣ် Marine နီၤဒၣ်ဝဲ လၢအကွဲးဝဲဒၣ်တၢ်ဝဲအံၤဆၢကတီၢ်န့ၣ် တဲဝဲဒၣ်လၢနီၤ အဝဲအီၤဒ်န့ၣ်နီၤ ပှၤကိးဒၣ်အီၤထဲလီၤလၢပှၤမ့ၢ်လိၣ်ဘၣ်ဒၣ်စကဲးပၠၤ ပှၤကကျိၣ်ထံတၢ်အဆၢကတီၢ်လီၤ. ခီဖျိလၢ COVID-19 virus အဃိမ့ၢ်ဂ့ၤ, ခီဖျိလၢပှၤကဲဝဲဒၣ်ပှၤဆိးက့ဆါဘီအိၣ်ဝဲဒၣ်လၢ ပကတဲတၢ်လၢ emergency အဃိမ့ၢ်ဂ့ၤန့ၣ်နီၤ ပှၤတဒုးလဲၤထံၣ်ဝဲဒၣ်ပှၤအါအါဂီၢ်ဂီၢ်ဘၣ်, ပှၤအါအါဂီၢ်ဂီၢ်ဘၣ်. ဒီးလၢဟံၣ်လၢဃီဒ်န့ၣ် မုၢ်ဂၤဖးတံၢ်သ့ၣ်အီၤဒ်န့ၣ် ကွၢ်ထွဲဝဲဒၣ်အဖိသ့ၣ်တဖၣ်တဂၤတဂၤတဆၢကတီၢ်မ့ၢ်နီၤ, အလဲၤကၢ်မ့ၢ်နီၤ, မၤကဆှီဟံၣ်ဃီ, လဲၤဆှၢဖိသၣ်လၢကၠိ, ဆူးတၢ်လဲၤတၢ် လဲၤပှ့ၤအီပှ့ၤအီတၢ် ဖီအီၣ်တ့ၤအီတၢ်န့ၣ် အဝဲအမုၢ်ဂၤဖးတံၢ်တဝဲသၢဂၤဒၣ်ဝဲန့ၣ် ကဘၣ်ဟံးဝဲဒၣ် မူဒါဒီးမၤစၢၤဝဲဒၣ်, ဟံးမူဒါဒီးမၤစၢၤဝဲဒၣ်တဂၤတလဲနီၤ. ထဲန့ၣ်ဒၣ်လဲာ်န့ၣ်နီၤ လီၤဂာ်လၢတၢ်ဖံးတၢ်မၤန့ၣ်တဝံၤဘၣ်. အဲၣ်ဒိးစံးတၢ်န့ၣ်နီၤ ဖဲလၢအဝဲဒၣ်ဝဲတဆိးက့ဆါဘီဒံးဘၣ်အခါန့ၣ် နဆိကမိၣ်စၢ်ကွၢ်နီၤ အဝဲအနီၢ်ကစၢ်ဒၣ်ဝဲလီၤနီၤ ဘၣ်လဲၤ ဘၣ်ကွၢ်ထွဲဝဲဒၣ်အဖိက့ၤ, ဒီးဘၣ်လုၢ်အီၣ်လုၢ်အီဝဲဒၣ်အဂီၢ်န့ၣ် ဘၣ်လဲၤဖံးလဲၤမၤဝဲဒၣ်တၢ်က့ၤ လၢနီၤ မံတချုးမံတဘျဲဘၣ်နီၤ ကလီၤဘှံးဝဲဒၣ်ထဲလဲၣ်ညါ, ဒီးလၢလါ June 2 နွံ 1 နွံန့ၣ် အဝဲအဖိမုၣ်ဒၣ်ဝဲ အဖိမုၣ်ဒၣ်ဝဲလၢအမ့ၢ်ဝဲဒၣ် ပှၤသးဝံၣ်တၢ်မံၤဟူသၣ်ဖျါ မၤသးထူဝါဒၣ်ဝဲန့ၣ် အဝဲကဘၣ်သးဝံၣ်သကိးတၢ်ဒီး British နီၤ ပှၤ British ဖိ ပှၤသးဝံၣ်တၢ်မံၤဟူသၣ်ဖျါစဲးနီၣ်လၢအမ့ၢ်ဝဲဒၣ် Paul Potts နီၤ လၢ Seoul ဖဲန့ၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ကဘၣ်သးဝံၣ်သကိးဝဲဒၣ်တၢ်လၢပှၤမံၤဟူသၣ်ဖျါတဂၤအံၤ, ဒီးနမ့ၢ်ကွၢ်ဝဲဒၣ်လၢ Korea ကီၢ်န့ၣ်ယါ ဖိသၣ်ဒ်သိးအအိၣ်ဝဲဒၣ်လၢမၤသးထူဝါအရဲၣ်နီၤ အဝဲအိၣ် 15 နံၣ်ဖိ ဒ်န့ၣ်န့ၣ် ကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒ်အံၤဘၣ်န့ၣ် တမ့ၢ်ဝဲဒၣ်တၢ်လၢအညီဘၣ်နီၤ. အဃိသတးန့ၣ် မၤသးထူဝါနီၢ်ကစၢ်ဒၣ်ဝဲန့ၣ် အဝဲ busy သပှၢ်လီၤ အဝဲတၢ်မၤအါသပှၢ်လီၤ တနံၤတနံၤန့ၣ် ဘၣ် practice ဝဲဒၣ်နီၤ ဘၣ် practice ဝဲဒၣ် ဘၣ်ကၠီလိာ်အသး 5 နၣ်ရံၣ် 6 နၣ်ရံၣ်ထဲန့ၣ်ညါ, မ့ၢ်ဝံၤန့ၣ်နီၤ လၢမုၢ်ဆါခီစ့ၢ်ကီး အဝဲကွၢ်ထွဲစ့ၢ်ကီးဝဲဒၣ်အမိၢ်နီၤ ဒီးအဝဲအမိၢ်ဒၣ်ဝဲန့ၣ်နီၤ ကတိၤတၢ်တထီၣ်လၢၤဘၣ်နီၤ ပကတဲတၢ်လဲၣ် တနီၣ်သးလၢၤဘၣ်ဒ်န့ၣ်န့ၣ် အဝဲဒၣ်ဝဲန့ၣ် အမဲာ်ထံလီၤဝဲဒၣ်ဒိၣ်မး အမဲာ်ထံလီၤဝဲဒၣ်ဒိၣ်မးနီၤ လၢအမိၢ်ဒၣ်ဝဲန့ၣ်နီၤ သးပ့ၤနီၣ်သးတထံၣ်ထံၣ် နီၣ်သးတထံၣ်ထံၣ်ဒ်န့ၣ်အဖီခိၣ်န့ၣ် အဃိန့ၣ်နီၤ နမ့ၢ်ကွၢ်န့ၣ် မၤသးထူဝါအမိၢ်ဝဲအံၤ အဝဲန့ၣ်အဖိသ့ၣ်တဖၣ်စ့ၢ်ကီးအိၣ်ခိးကွၢ်လၢ်ဝဲဒၣ်အီၤ အဖိသ့ၣ်တဖၣ်န့ၣ် လၢဟံၣ်န့ၣ် သံကွၢ်ဝဲဒၣ်အမိၢ်ထီဘိလီၤ. အဃိန့ၣ်နီၤ အသကိးမုၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် တဲဒၣ် ကျဲးစၢးပာ်ဆူၣ်နသးနီၤ တုၤလၢနကကွၢ်ဘၣ်ဝဲဒၣ်နဖိမုၣ်လဲၤထီၣ်သးဝံၣ်တၢ်ဟ့ၣ်ဂံၢ်ဟ့ၣ်ဘါအီၤဒံးနီၤ ဒီး တဲဝဲဒၣ် ဆ့ကၤ dress လၢနပှ့ၤဃာ်သ့ၣ်တဖၣ်စ့ၢ်ကီးန့ၣ်နီၤ နကဘၣ်ကၤထီၣ်ဒ် မ့ၢ်ဝံၤန့ၣ် နကဘၣ်လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ်နဖိမုၣ်ဒ် ဒီး မ့မ့ၢ်ဝဲဒၣ်အဖိခွါနီၤ အဖိခွါဖိ Matthew န့ၣ်ယါ ကိးမုၢ်နံၤဒဲးန့ၣ် အဝဲမၤကဆှီဝဲဒၣ်ဟံၣ်ဃီ ဒီးဖီကိလၢအမိၢ်ပာ်လုၢ်ပာ်ပှ့ၤဝဲန့ၣ်နီၤ ဖီ လၢအမိၢ်သူၣ်လီၤဝဲသ့ၣ်န့ၣ် အဝဲလူန့ၢ်ဝဲဒၣ်ထံကိးနံၤဒဲး မ့ၢ်ဝံၤန့ၣ် ကတဲာ်ကတီၤဃာ်ဝဲဒၣ် magic card နီၤ ဒ်သိးအဖိမုၣ် အဝဲကတဲာ်ကတီၤဃာ်ဝဲဒၣ်နီၤ အဝဲအဖိခွါ Matthew န့ၣ်မ့ၢ် တဲဒၣ်ဒ်သိးအမိၢ်မ့ၢ်ဟဲက့ၤန့ၣ် အမိၢ်ကထံၣ်ဘၣ်ဝဲဒၣ်ဖီသ့ၣ်တဖၣ်ဒီးကသးခုဝဲဒၣ်အဂီၢ်နီၤ မ့ၢ်ဝံၤန့ၣ် အတံၤန့ၣ်နီၤ တအဲၣ်ဒိးဝဲဒၣ်လၢအတံၤဒၣ်ဝဲန့ၣ် ဟးဖးဒီးအီၤဘၣ် တဲဒၣ်ကိးမုၢ်နံၤဒဲးန့ၣ် ဃ့ဘါထုကဖၣ်ဝဲဒၣ်လၢ အမိၢ်ကဘျါက့ၤဝဲဒၣ်အဂီၢ်နီၤ ဒီးအသကိးမုၣ်တဲဝဲဒၣ်နီၤ မၤမၤဧၢနီၤ နီၢ်မၢဧၢ လၢဖိသ့ၣ်တဖၣ်အဂီၢ်နီၤ တကးဒံးဘၣ် လၢခိၣ်ဃၢၤသ့ၣ်တဖၣ်အဂီၢ်န့ၣ် မ့ၢ်ပှၤတဂၤလၢ အအိၣ်ဝဲဒၣ်ဒီးတၢ်သူၣ်အိၣ်သးအိၣ်တၢ်ဟ့ၣ်လီၤသးတပှၢ်တၢၢ်န့ၣ် ပှၤသ့ၣ်ညါကိးဂၤဒဲးလီၤ. ဒီးတဲဒၣ်နီၤ ယ နမ့ၢ်ဆိးက့ဘျါက့ၤန့ၣ် ပကဟးလိာ်ကွဲသကိးဝဲဒၣ် ဟဲအိၣ်ဝဲဒၣ်လၢ Korea 6 နံၣ်အတီၢ်ပူၤန့ၣ် ဘၣ်ဂဲၤလိာ်ဝဲဒၣ်လၢ သးသမူနီၤ သးသမူတၢ်လုၢ်ဒိၣ်ထီၣ်အဂီၢ်ဒီး ဖိသ့ၣ်တဖၣ်အဂီၢ်န့ၣ် ကဟးလိာ်ကွဲအဂီၢ်န့ၣ် တၢ်ဆၢကတီၢ်တအိၣ်ဘၣ်, တၢ်ဆၢကတီၢ်တအိၣ်ဘၣ်, တၢ်ကတိၤလၢနတဲဒ်န့ၣ်သ့ၣ်တဖၣ်န့ၣ် အဝဲဆိကမိၣ်န့ၣ်မၤဘၣ်ဒိအသးဒိၣ်မး, ဒီးတၢ်လီၢ်လၢအမ့ၢ်ဝဲဒၣ်နီၤ ဘူၣ်ဆိၣ်စၢ် တၢ်လီၢ်နီၤ ရပ်ကွက်မ့ၢ်နီၤ ကဝီၤဒ့ဖဲန့ၣ် လၢအဝဲဟံၣ်ခီၣ်ထံးန့ၣ် ကွဲးမုာ်ဝဲဒၣ်ဒ်သိးမ့ၢ်ဟဲအိၣ်ကိးန့ၣ် ကကတဲသကိးတၢ် ဒီးကအူကလံၤသကိးဝဲဒၣ်, ဘၣ်ဆၣ်ဒီးလၢတၢ်ဖံးတၢ်မၤအါဖီခိၣ်န့ၣ် ခံဂၤန့ၣ်နီၤ တထံၣ်လိာ်ဘၣ်, ခံဂၤန့ၣ်တထံၣ်လိာ်ဘၣ်အသးဘၣ်, ဒီးတချုးဒ်လၢအသကိးမုၣ်ဝဲအသးသမူနီၤ ဟးထီၣ်ဒံးဘၣ်, နီၢ်မၤအသးသမူဟးထီၣ်ဘၣ်န့ၣ် အဝဲမံမီၢ်ဝဲဒၣ်လၢသကိးမုၣ်ဟဲကိးနီၢ်ဧၢနီၤ, ပကလဲၤအီၣ်ဒၣ်တမံၤမံၤယါ, ပကလဲၤဟးသကိးဝဲဒၣ်လၢတၢ်ချၢယါနီၤ, ဒီးအဝဲမံမီၢ်တၢ်ဝဲန့ၣ် အိၣ်တ့ၢ်ဝဲဒၣ်လၢအမဲာ်ချံပူၤ ဆၢမုၢ်လၢ်ဝဲဒၣ်လၢ နီၢ်မၤဝဲအံၤ ကဆိးက့ဘျါက့ၤ ချ့ချ့ဒီးကဟဲက့ၤအိၣ်ဘၣ်က့ၤဝဲဒၣ်လၢအဟံၣ် အဖိသ့ၣ်တဖၣ်န့ၣ် သးတယုၢ်ဘၣ်အီၤ ဒီးအသမူသကိးသ့ၣ်တဖၣ်န့ၣ် သးတယုၢ်ဘၣ်ဝဲဒၣ်အီၤ, အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကွဲးနီၤ လၢအသကိးမုၣ် လၢအအဲၣ်ဘၣ်အီၤတဂၤတၢ်ကွဲးနီၤ, အဃိန့ၣ် လီၤသးကညီၤဝဲဒၣ်ဒိၣ်မးနီၤ, အဝဲန့ၣ် ဘၣ်မနုၤဃိလဲၣ် ပမ့ၢ်ကွၢ်န့ၣ်နီၤ ဘၣ်သ့ၣ်သ့ၣ်ပတသ့ၣ်ညါမၤသးထူဝါအမိၢ်ဘၣ်, ဘၣ်ဆၣ်ဒီးပကွၢ်ဝဲဒၣ်လၢ ပ ပမ့ၢ်တသ့ၣ်ညါအီၤလၢနီၢ်ကစၢ်မ့ၢ်နီၤ, ပမ့ၢ်တကဲဝဲဒၣ်အဝဲ friend ဒၣ်လဲာ်န့ၣ် ပကွၢ်ဝဲဒၣ်လၢအဝဲတၢ်ဟူးတၢ်ဂဲၤနီၤ, မၤသးဖှံဝဲဒၣ်အဖိသ့ၣ်တဖၣ်နီၤ, စးထီၣ်လၢအဝၤတအိၣ်ဘၣ်လီၢ်ခံန့ၣ် ပနၢ်ဟူဝဲဒၣ်နီၤ, အဝဲမ့ၢ်ပှၤတဂၤလၢအဒိၣ်တၢ်ဂ့ၤလီၤနီၤ, ဒိၣ်တၢ်ဂ့ၤဒိၣ်မး နကွၢ်စၢ်ဝဲနီၤ, ဒိၣ်တၢ်ဘိၣ် ဒိၣ်ပိာ်မုၣ်ဒီးအဝဲန့ၣ် ဒိၣ်တၢ်ဂ့ၤသပှၢ်လီၤ. ဘၣ်ဆၣ်ဒီးလၢအဝဲအဝၤတအိၣ်လီၢ်ခံဘၣ်န့ၣ် ပှၤပိာ်ခွါမ့ၢ်ဂ့ၤ ပှၤလၢအဂၤမ့ၢ်ဂ့ၤ မ့ၢ်ဃ့အဲၣ်အီၤလၢ ပကတဲတၢ်လၢကဆီဟံၣ်ဆီဃီဒီးန့ၣ် အဝဲတအဲၣ်ဘၣ်နီၤ, အဝဲတဲဒၣ်နီၤ, အကတီဒီးအဝၤဒၣ်ဝဲ, ဒီးအအၢၣ်လီၤဝဲဒၣ်အဝၤ ဒီးကတီဒီးဝဲဒၣ်အီၤတုၤလၢအသံတစု, ဒီးအတၢ်ကတိၤန့ၣ်မၤလၢပှဲၤဝဲ, အဝဲတီဒီးအဝၤတကးဒံးဘၣ်န့ၣ် အဖိသ့ၣ်တဖၣ်န့ၣ် လုၢ်ဒိၣ်ထီၣ်ဝဲဒၣ်အီၤ, နမ့ၢ်ကွၢ်ဝဲဒၣ်အဖိမုၣ်ဖိခွါဖိနီၤ, သၢဂၤဝဲအံၤန့ၣ် အနၢ်လိၤဒိၣ်မး လီၤအဲၣ်လီၤကွံဝဲဒၣ်လၢယွၤဒီးပှၤကညီအမဲာ်ညါနီၤ, ဒီးအဖိမုၣ်ဖိမၤသးထူဝါဝဲအံၤန့ၣ် မ့ၢ်စ့ၢ်ကီးဝဲဒၣ် ဖိမုၣ်တဂၤလၢအသးဆါနီၤ, အဖျိဆိဝဲဒၣ်တပှၢ်လီၤ. ဒီးနကွၢ်လၢဟံၣ်လၢဃီပူၤန့ၣ် အဝဲအံးထွဲကွၢ်ထွဲဝဲဒၣ်အမိၢ်, ဒီးအသူၣ်ဆါသးဖးဒိၣ်မး လၢအဒီပုၢ်ဝဲၢ်အကျါစ့ၢ်ကီးနီၤ. အဃိန့ၣ် ပနၢ်ဟူဘၣ်ဝဲဒၣ်လၢအဝဲအမိၢ်ဒၣ်ဝဲစူးကွံာ်သးသတူၢ်ကလာ်န့ၣ် ပှၤကိးဂၤဒဲးသးဘၣ်ဒိနီၤ, ပှၤကိးဂၤဒဲးသးဘၣ်ဒိဝဲဒၣ်. ဒီးခဲအံၤန့ၣ် ယကဒုးသ့ၣ်ညါဝဲဒၣ်လၢနီၤ ဘၣ်ဃးဝဲဒၣ်လၢ တၢ်ကမၤန့ၢ်ဝဲဒၣ်အမိၢ်အ funeral မ့ၢ်နီၤ. အဝဲန့ၣ် ကပာ်ထီၣ်ဝဲဒၣ်လၢဖဲအံၤ ယကလဲၤဃုကွၢ်ဂ့ၤတစဲးဖိ ဘၣ်ဃးဝဲဒၣ်လၢ အပာ်ထီၣ်ဝဲဒၣ်လၢတၢ်ကမၤန့ၢ်ဝဲဒၣ်အဝဲ funeral နီၤ. Okay, ဒီး ဘၣ်ဃးဝဲဒၣ်လၢနီၤ အဝဲ funeral န့ၣ် တၢ်ကမၤဝဲဒၣ်လၢ လါ June နီၤ, လါ June 3 သီဒီး 5 သီဖဲန့ၣ်န့ၣ် တၢ်ပာ်လီၤဃာ်ဝဲဒၣ်, ဒီးနီၢ်မဲာ်ဝဲအံၤန့ၣ် အသးနံၣ်အိၣ်ဝဲဒၣ် 41 နံၣ်နီၤ, အသးနံၣ်အိၣ်ဝဲဒၣ် 41 နံၣ်, အဝဲမ့ၢ်ဝဲဒၣ်ပှၤသးဝံၣ်တၢ်စဲးနီၣ် ဒ့မုၣ်မၤသးထူဝါ နီၢ်မၤသးထူဝါအမိၢ်, ဒီးမ့ၢ်ဝဲဒၣ်ပှၤသးဝံၣ်တၢ်စဲးနီၣ်ထူဝါအမၢ, ဒီးအမံၤန့ၣ်နီၤ ပှၤသ့ၣ်ညါအါတက့ၢ်ပှၤကိးလၢနီၢ်မဲာ်နီၢ်မဲာ်, ဒီးအမံၤန့ၣ်မ့ၢ်ဝဲဒၣ် စးစံခၣ်, အဝဲဒိးန့ၢ်ဘၣ်ဝဲဒၣ် သူၣ်တၢ်ဆါအဃိန့ၣ် လၢလါမ့ၤ 29 သီအနံၤ 2022 ဂီၤခီ 6 နၣ်ရံၣ် 6 နၣ်ရံၣ်ဘျဲၣ်ဖဲန့ၣ်န့ၣ် အဝဲအသးသမူဟးထီၣ်ဝဲဒၣ်လၢ Catholic University Saint Mary Hospital လၢ Bucheon တၢ်လီၢ်ဖဲန့ၣ် အဝဲမံမုာ်ဝဲဒၣ်လၢခရံာ်ပူၤန့ၣ်လီၤ. ဒီးခဲအံၤန့ၣ် ပနၢ်ဟူဘၣ်ဝဲဒၣ်လၢအဝဲအဒ့မုၣ် အဒ့မုၣ်သဒါဒၣ်ဝဲန့ၣ် လဲၤတုၤဝဲဒၣ်လၢ ခိရံယါထံကီၢ်လံ, ဒီးအဝဲတၢ်ကပာ်လီၤက့ၤအီၤလၢအဒဲဟီၣ်ခိၣ်ဒၣ်ဝဲန့ၣ် တၢ်ရဲၣ်ကျဲၤဃာ်ဝဲဒၣ်လၢခဲကတနွံ ကမ့ၢ်ဝဲဒၣ် မုၢ် 5 နံၤနီၤ, ဒီးမုၢ် 6 နံၤ, ဒီးမုၢ်အိၣ်ဘှံးနံၤနီၤ, သောကြာ စနေ တနင်္ဂနွေ လါ June 3 သီ တုၤဝဲဒၣ်လၢ 5 သီဖဲန့ၣ်, ဒီးတၢ်ကဒုးသ့ၣ်ညါအါထီၣ်ဝဲဒၣ်အဝဲ တၢ်ပာ်လီၤက့ၤလၢအဒဲဟီၣ်ခိၣ်နီၤ အ funeral အဂ့ၢ်ကျိၤဒၣ်ဝဲလီၤတံၢ်လီၤဆဲး ဒီးအဝဲန့ၣ် ဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢပနၢ်ဟူဘၣ် ဘၣ်ဃးဝဲဒၣ်လၢ တၢ်ကပာ်လီၤက့ၤဝဲဒၣ်အီၤလၢအဒဲဟီၣ်ခိၣ် ခဲအံၤဒ်န့ၣ်နီၤ ကအိၣ်တ့ၢ်ဝဲဒၣ်ဒီပုၢ်ဝဲၢ်ဖိသၢဂၤ, ကအိၣ်တ့ၢ်ဝဲဒၣ်ဒီပုၢ်ဝဲၢ်ဖိသၢဂၤဝဲအံၤ လၢ ဘူးထံဆွေမျိုးသ့ၣ်တဖၣ်အံၤနီၤ ကကွၢ်ထွဲက့ၤဝဲဒၣ်အီၤ, ကကွၢ်ထွဲက့ၤဝဲဒၣ်အီၤ အဃိန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ်နီၤ ပမ့ၢ်အဲၣ်ဒိး support န့ၣ်နီၤ ပ support သ့စ့ၢ်ကီးဝဲဒၣ် ဘၣ်မနုၤဃိလဲၣ် မၤသးထူဝါဒီးအဒီပုၢ်ဝဲၢ်သၢဂၤန့ၣ် အခါဆူညါအိၣ်ဒံးဒၣ်ဖးထီ လၢကဒိၣ်ထီၣ်ဝဲဒၣ် ဒီးကကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ဒ်အမိၢ်အပၢ်အဲၣ်ဒိးဝဲဒၣ်အသိးနီၤ ဒီးပကတဲပာ်မးလၢ မိၢ်ပၢ်ခံဂၤအံၤ မၤဝဲဒၣ်အမူဒါလၢပှဲၤလံ ဒီး ပမ့ၢ်သးအုးဝဲဒၣ်လၢ နီၢ်မဲာ် မၤသးထူဝါအမိၢ် အတၢ်စူးကွံာ်သးအံၤဒၣ်လဲာ် ပသးခုဝဲဒၣ်တဘိလၢအဝဲအတၢ်တူၢ်ဘၣ်သ့ၣ်တဖၣ်န့ၣ် တအိၣ်လၢၤဘၣ်. တၢ်လၢအကဘၣ်တူၢ်ဘၣ်ဝဲဒၣ်လၢဟီၣ်ခိၣ်ဝဲအံၤန့ၣ် တအိၣ်လၢၤဘၣ်. ဒီးအဂၤတမံၤန့ၣ် အဝဲကက့ၤထံၣ်လိာ်ဘၣ်က့ၤသးဒီးပှၤလၢအအဲၣ်လၢအဝၤသးဘိ လၢမူခိၣ်ဘီမုၢ်န့ၣ် ပတဲဝဲဒၣ်ဘူၣ်န့ၣ်လီၤ. အဃိန့ၣ် ခါဆူညါပဝဲသ့ၣ်တဖၣ်န့ၣ် ပကစဲးဆီၣ်ထွဲဝဲဒၣ် ဒ့မုၣ်မၤသးထူဝါဒီးအဟံၣ်ဖိဃီဖိစ့ၢ်ကီး ဒ်တမ့ၢ်လၢပှၤမၢပှၤအဃိဘၣ်, ဒ်ပမ့ၢ်ဝဲဒၣ်ပှၤကညီဖိကဒဲကဒဲနီၤ, ဒီး အဝဲန့ၣ် ပကကွၢ်ထွဲလိာ်သး ဒီး ပကဟ့ၣ်ဂံၢ်ဟ့ၣ်ဘါလိာ်သးမ့ၢ်နီၤ. အဃိန့ၣ် မ့ၢ်ဒၣ်တၢ်လီၤသးအုးဒိၣ်မး, ယတဲဘၣ်န့ၣ်ထီၣ်လၢၤဘၣ်. လီၤသးကညီၤဒိၣ်မးနီၤ. She is so powerful. She loyal to the end. Need more people like her in this earth. Good women like her. Sometime always gonna live 'cause God may pick her up, go back to heaven. My dad got diagnosed with stage 3 liver cancer, but he is free cancer now. Amen. သးခု, သးခုဒိၣ်မးလၢ အဝဲန့ၣ် နပၢ်တဝဲနီၤ ဘျါက့ၤဝဲဒၣ်လၢတၢ်ဆူးတၢ်ဆါဝဲအံၤ, အဃိန့ၣ် Heartbroken, I know. တနံၤညါအံၤန့ၣ် ပအိၣ်လၢဖးဘိၣ်ဒီးပနၢ်ဟူန့ၣ်ယါနီၤ, အဝဲန့ၣ် ပဒီသကိးသၢဂၤန့ၣ် လံလံဒီး လါစိဒီးယၤန့ၣ်နီၤ, ပကဒိတၢ်ဂီၤ ပနၢ်ဟူအီၤန့ၣ် ဘၣ်လၢယကိးဝဲဒၣ်ဒ့မုၢ်မၤသးထူ အမုၢ်ဂၤ အဝဲကိး phone မး messenger phone မးဒ်န့ၣ် ပတဲဒၣ်တစဲးတမှဲဖိန့ၣ်နီၤ မဲာ်ထံဘူးကလီၤညါ. Amen. မ့ၢ်လီၤသးကညီၤဒိၣ်မး အဖိခွါန့ၣ်မ့ၢ်နီၤ, အဖိခွါဘၣ်သ့ၣ်သ့ၣ်အိၣ်ခိးအမိၢ်နီၤ, တဲဒၣ်အဖိခွါ Matthew န့ၣ်ဧါ, လူၤဖီၣ်ထံမၤကဆှဲကဆှီတၢ်နီၤ, အိၣ်ခိးကွၢ်လၢ်လၢအမိၢ်ကဟဲက့ၤမ့ၢ်နီၤ. လီၤသးကညီၤ န့ၣ်ဒီး ပပၢၢ်ထီၣ်လၢတၢ်ကစီၣ်လၢအလီၤသးအုးမ့ၢ်နီၤ, မ့ၢ်အဝဲအိၣ်ဝဲဒၣ်လၢ South Korea မ့ၢ်နီၤ, တမ့ၢ်လၢအမဲရကၤဘၣ်, South Korea. I know. လီၤသးကညီၤဒိၣ်မးနီၤ. Is monkeypox in USA? Would you check? Monkeypox ဟဲတုၤလၢအမဲရကၤလံနာ်က့ ပှၤဘၣ်အိၣ်စှၤလီၤ. ယနၢ်ဟူဝဲဒၣ်လၢပှၤမၢဝဲဆဲးဝဲဒၣ်ကသံၣ်ဒီသဒၢအိၣ်နီၤက့နီၤ. အဃိန့ၣ် 25 နီၤ, တမ့ၢ် 125 ဘၣ်နီၤ. Okay, 25. ယဆိကမိၣ်သးလၢယတဲကမၣ်, sorry, အဝဲအသွံၣ်ဆိးလီၤဝဲဒၣ်တုၤလၢ 25, အကွဲးဝဲ 25 နာ်က့ တနၢ်ပၢၢ် ဆိကမိၣ်သးလၢ 250, sorry နီၤ, အဝဲန့ၣ် အသွံၣ်ဆိးလီၤဝဲဒၣ်တုၤလၢ 25 မ့ၢ်နီၤ. Okay. Okay, တၢ်ဘျုးဒိၣ်မးနီၤ, တၢ်ဘျုးဒိၣ်မး, ဒီးယကစဲးပာ်ဖျါထီၣ်န့ၢ်ဝဲဒၣ်သု တၢ်ကစီၣ်လၢပကဒိးန့ၢ်ဘၣ် ဘၣ်ဃးဝဲဒၣ်လၢ funeral မ့ၢ်ဂ့ၤ, ဒီးတၢ်လၢယကနၢ်ဟူဘၣ်လၢဟံၣ်ဖိဃီဖိသ့ၣ်တဖၣ်မ့ၢ်နီၤ, ဒီးစံးဘျုးဘၣ်ဒၣ်ဒီပုၢ်ဝဲၢ်ကိးဂၤဒဲးလၢအဆှၢဃီၤဒၣ်သုးမၤဘူၣ်သ့ၣ်တဖၣ်နီၤ, ပာ်ဃုာ်စ့ၢ်ကီးဝဲဒၣ်လၢအဝဲန့ၣ် California church တဖျၢၣ်န့ၣ် ဝဲယကဘၣ်ဆှၢဒုးသ့ၣ်ညါက့ၤအဝဲလံာ်ဒံးခဲအံၤဒ်န့ၣ် ပနၢ်ဟူလၢအဝဲအမိၢ်စူးကွံာ်သးတတူၢ်ကလာ်ဘၣ်ဆၣ်ဒီး သုးမၤဘူၣ်လၢသုဆှၢသ့ၣ်တဖၣ်န့ၣ် ယနၢ်ပၢၢ်လၢကဘၣ်ဘျုးစ့ၢ်ကီးအဝဲသ့ၣ်ဟံၣ်ဖိဃီဖိမ့ၢ်နီၤ. Okay နီၤ, ပကလဲၤဝဲဒၣ်လၢတၢ်ကစီၣ်ဆူညါတခါနီၤ, အဃိန့ၣ် အိၣ်ခိးဒိကနၣ်ဝဲဒၣ်အဝဲန့ၣ် တၢ်ကစီၣ်ဆူညါတခါမ့ၢ်နီၤ, တၢ်ဘျုးကိးဂၤဒဲးနီၤ, ပှၤလၢအဒိကနၣ်ဝဲဒၣ်တၢ်ကစီၣ်ကိးဂၤဒဲး, ဒီးအဝဲန့ၣ်သုဟ့ၣ်ဂံၢ်ဟ့ၣ်ဘါယၤလၢ thumbs up နီၤ, သု share ဝဲဒၣ် video ဝဲအံၤမ့ၢ်ဂ့ၤ, subscribe ဝဲဒၣ်လၢ YouTube channel မ့ၢ်ဂ့ၤန့ၣ်လီၤ. တၢ်ဘျုးကိးဂၤဒဲး.